ဒီပုၢ်ဝဲၢ်မိၢ်ပၢ် သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ်နီၢ် အဲၣ်ဒိးတဲပၠးကဒီးသုတၢ်ကစီၣ်နီၢ် အဝဲဘၣ်ဃးဒီးလၢ DKBA အကျိုးပြုပါတီနီၢ် အဝဲဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်နီၢ် ဆှၢထီၣ်ကဒီးဝဲဒၣ်ပယီၤလီၤလံနီၢ်. အဝဲအံၤဘၣ်မနုၤလဲၣ်နီၢ် ပယီၤသ့ၣ်တဖၣ်န့ၣ်နီၢ် အဝဲ တၢ်လဲၤတၢ်က့ၤသ့ၣ်တဖၣ်န့ၣ် လၢအဝဲသ့ၣ်အဂီၢ်န့ၣ်ကီခဲနီၢ် လၢကဃုကျဲလၢ ကဘၣ်ဟးလၢတၢ်ခူသူၣ်ပူၤစ့ၢ်ကီးန့ၣ်ဒီးကီခဲ ဘၣ်ဆၣ်ဒီးနီၢ် တကတီၢ်န့ၣ်ဒီး ပါတီ ဒီးအသုးမုၢ်သံၣ်ဘိသ့ၣ်တဖၣ်န့ၣ်နီၢ် အဝဲဆှၢကဒီးဝဲနီၢ် နဲၣ်န့ၢ်ဝဲကျဲ ဒ်သိးဒီးကလဲၤဘၣ်ဝဲဂ့ၤဂ့ၤဘၣ်ဘၣ်နီၢ်. ပယီၤန့ၣ်ဒီးအိၣ်ဝဲဒၣ်လၢသ့ၣ်ဘီဘိနီၢ် အဝဲန့ၣ်ကဆှၢထီၣ်ဝဲဒၣ်ဆူဝီၤလ့ၤနီၢ်. အဝဲအံၤပသ့ၣ်ညါလီၤနီၢ် တၢ်လၢ ပါတီ န့ၣ်နီၢ် အသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး မ့ၢ်ဒုးပယီၤန့ၣ်ဒီး အဝဲနီၢ်ဟးထီၣ်ကွံာ်ဝဲ ထုးထီၣ်ကွံာ်ဝဲ ဒီးတကတီၢ်အံၤစ့ၢ်ကီးနီၢ် အဝဲ မဟါတနံၤနီၢ် နကထံၣ်ဘၣ်ဝဲဒၣ်လၢနီၢ် DKBA အသုးခိၣ်တဂၤနီၢ် အဝဲခီဖျိလၢနီၢ် အဝဲအသုးခိၣ်ကျၢၢ်နီၢ် ပါတီ နီၢ်ဟးထီၣ်ကွံာ်အီၤလၢ DKBA အလီၢ်အဃိန့ၣ်နီၢ် အဝဲတကတီၢ်အံၤ ဟဲနုာ်လီၤမၤက့ၤဒၣ်လၢ DKBA, sorry နီၢ် ဟဲ DKBA လၢဟဲက့ၤမၤက့ၤဒၣ်လၢ KNDO နီၢ်. အဝဲနကွၢ်နကထံၣ်ဝဲဒၣ်သုးခိၣ်နၢၤဒါထီထီၣ်က့ၤန့ၢ်အလီၢ်လးနီၢ်. ဒီးပမ့ၢ်ကွၢ်ကဒါက့ၤသုးခိၣ်နၢၤဒါနီၢ်ကစၢ်ဒၣ်ဝဲနီၢ် အဝဲလၢ တၢ်ထၢဖှိၣ်ဂာ်ဖှိၣ်က့ၤနီၢ် ကလုာ်ဒူၣ်လၢလီၤဖျဲၣ်လီၤဟိလၢ ဖီၣ်စုကဝဲၤသ့ၣ်တဖၣ်နီၢ် အဝဲကျဲးစၢးဝဲလၢအဂ့ၤကတၢၢ်လီၤ. ဒီးပကွၢ်ကဒါက့ၤတကတီၢ်န့ၣ်ဒီး DKBA သ့ၣ်တဖၣ်န့ၣ်ဒီး ဟဲက့ၤကဒါလၢ သုးခိၣ်ကျၢၢ်နၢၤဒါအအိၣ်န့ၣ်ဒီဒူၣ်နီၢ် အဝဲခီဖျိလၢအဝဲမ့ၢ်ပှၤတဂၤလၢ အဂၢၢ်က့ၤအပှၤကလုာ်နီၢ် သူၣ်အိၣ်သးအိၣ်က့ၤ တိစၢၤမၤစၢၤက့ၤနီၢ် ဒီးအဝဲမ့ၢ်ပှၤတဂၤလၢဆၢထၢၣ်လၢတၢ်မ့ၢ်တၢ်တီအဃိန့ၣ်နီၢ် အဝဲ နီၢ် ပှၤလၢပၢၢ်ဆၢတၢ်သ့ၣ်တဖၣ်န့ၣ်နီၢ် ဟဲက့ၤအိၣ်လၢအဝဲသ့ၣ်အိၣ်နီၢ် ပမ့ၢ်ကွၢ်ကဒါ ပါတီ န့ၣ်ဒီး အဝဲ တမ့ၢ်ပှၤတဂၤလၢပၢၢ်ဆၢတၢ်လၢအပှၤကလုာ်အဂီၢ်ဘၣ်နီၢ် အဝဲပၢၢ်ဆၢတၢ်လၢအကျိၣ်စ့လီၤနီၢ် ကျိၣ်စ့မ့ၢ်န့ၢ် မ့ၢ်ဒိးန့ၢ်ဘၣ်ကျိၣ်စ့န့ၣ်ဒီး လၢအဝဲအဂီၢ်န့ၣ်မ့ၢ်တၢ်သးမံလီၤနီၢ် ဆှၢထီၣ်ပယီၤတဘျီဘျီနီၢ် ကဒိးန့ၢ်ဘၣ်ကျိၣ်စ့နီၢ် ဒီးပယီၤတၢ်ကွဲမုာ်ကွဲဘျီလၢ်န့ၣ်ဒီး ပါတီ ဒီးနီၢ်ကပီၤထူန့ၣ်ဒီး နထံၣ်ဘၣ်အီၤမးမးလီၤနီၢ်. ဒီးနမ့ၢ်ကွၢ်လၢတၢ်ကစီၣ်ပူၤန့ၣ်ဒီး ပှၤပဲာ်ထံနီၤဖးက့ၤ ပါတီ ဒီးနီၢ်ကပီၤထူန့ၣ်ဒီး ပှၤတဲအီၤ ပှၤခံဂၤန့ၣ်ဒီး တမ့ၢ်ပှၤကညီဘၣ်နီၢ် ဘၣ်မနုၤလဲၣ် တၢ်လၢ ပှၤကညီန့ၣ်ဒီး ကဘၣ်မၤပှၤကညီတၢ်မၤလီၤမ့ၢ်နီၢ် ပဝဲလၢ ဆၢကတီၢ်ခဲအံၤ ခီဖျိလၢပှၤထီဒါဝဲဒၣ် ပယီၤကလုာ်ဒိၣ်စိသနူလၢအပၢဆူၣ်ပၢစိးတၢ်တဖုန့ၣ်နီၢ် ပှၤတမၤဃုာ်ဘၣ်နီၢ် ဘၣ်ဆၣ်ဒီးမ့မ့ၢ်လၢ ပါတီ ဒီးနီၢ်ကပီၤထူ ခံဂၤန့ၣ်နီၢ် အဝဲန့ၣ်ဒီး တဘျီလၢ်လၢ်ဖဲလၢပယီၤတၢ်ကွဲမုာ်အိၣ်န့ၣ်ဒီး လီၤဆီလီၤ ပှၤမိၢ်ပှၤပၢ်သံကတၢၢ်ထီၣ်ဘၣ်နီၢ် သူၣ်ခုသးခု သူၣ်ဖှံသးညီ ပှၤတကွဲဒံးဘၣ်န့ၣ် ဘၣ်သးလဲၤကိးမုၢ်နံၤဒဲးနီၢ် အဝဲအံၤ ဘၣ်ဃးဒီးလၢ ပါတီ ဒီးနီၢ်ကပီၤထူခံဂၤတၢ်အိၣ်သးနီၢ် ဒီး ပါတီ နီၢ်ကစၢ်ဒၣ်ဝဲ အဝဲန့ၣ်ဒီး အတၢ်ဖံးတၢ်မၤဒုး ပသ့ၣ်ညါလီၤနီၢ် အဝဲ လၢပှၤကညီန့ၣ်အဂီၢ်န့ၣ်ဒီး ကဲထီၣ်တၢ်လီၤဃံၤဒိၣ်မးနီၢ် ဘၣ်မနုၤလဲၣ် လၢအဝဲဆှၢထီၣ်ဆှၢလီၤပယီၤသုးမုၢ်သံၣ်ဘိအဃိန့ၣ်ဒီး သိၣ်ဒူ သုးမုၢ်သံၣ်ဘိသုးခိၣ်သုးနၢ်သ့ၣ်တဖၣ်န့ၣ်ဒီး သးသမူဘၣ်ဟးထီၣ်အိၣ်ယဲနီၢ် အဝဲအီၤဒုးဒီးကဲထီၣ်တၢ်တံာ်တာ်နီၢ် ဒီးတကတီၢ်န့ၣ်ဒီး ကျဲဂ့ၤကတၢၢ်န့ၣ်လၢ တၢ်ကဘၣ်မၤကတၢၢ်က့ၤအဝဲသ့ၣ်အသးသမူနီၢ် ဘၣ်မနုၤလဲၣ် မ့ၢ်အိၣ်မူဒ်လၢပှၤကညီအစိၤကျါန့ၣ်ဒီး အဝဲသ့ၣ်န့ၣ်ဒီး ကဲထီၣ်တၢ်တံာ်တာ်နီၢ် ကဲထီၣ်တၢ်လီၤဃံၤလၢပှၤကညီ အတၢ်ပၢၢ်ဆၢတၢ်လဲၤကျဲနီၢ် မ့ၢ်အဲၣ်ဒိးမၤပယီၤတၢ်မၤန့ၣ်နီၢ် အဝဲသ့ၣ်ကဘၣ်လဲၤအိၣ်လၢပယီၤကျါနီၢ် အိၣ်လၢပှၤကညီအစိၤကျါနီၢ် အဝဲသ့ၣ်မၤသကိးတၢ်ဒီးပယီၤ ဘၣ်မနုၤလဲၣ် ပှၤပၢၢ်ဆၢတၢ်န့ၣ်ဒီး တၢ်ဖံးတၢ်မၤလၢပှၤမ့ၢ်ရဲၣ်ကျဲၤတခါလၢ်လၢ်န့ၣ် ပှၤဘၣ်ရဲၣ်ကျဲၤခူသူၣ်ခူလ့ၣ်နီၢ် အဝဲမ့ၢ်သ့ၣ်ညါဖျါထီၣ်ဝဲတစဲးဖိန့ၣ်နီၢ် အဝဲတဲကျၢၤပယီၤအဃိန့ၣ်နီၢ် ပယီၤဘျံးကဒံဘျံးကဒါန့ၣ်ဒီး ပှၤတြီအခိၣ်ကီဒိၣ်မးနီၢ် အဝဲ ပါတီ အတၢ်ဖံးတၢ်မၤလၢတကတီၢ်အံၤနီၢ် ဒီးအဝဲန့ၣ်ဒီးမ့ၢ်ပှၤတဂၤလၢတိစၢၤမၤစၢၤပယီၤ ဆီၣ်ထွဲဝဲဒၣ်နီၢ် ပှၤမၤသံတၢ်အခိၣ်မ့ၢ်အီၤလဲၣ်နီၢ် အဝဲန့ၣ်ဒီး မ့ၢ်အီၤလဲၣ် ပှၤမ့ၢ်ထံၣ်အီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်နီၢ် မ့ၢ် ပါတီ ဒုးထံၣ်ဝဲဒၣ်လၢအဝဲမ့ၢ်ပှၤဂ့ၤလီၤနီၢ် အမဲာ်ချံန့ၣ်ဒီး တထံၣ်ဝဲဒၣ်လၢအပှၤကလုာ်တၢ်တူၢ်ဘၣ်ဘၣ်. အမဲာ်ချံန့ၣ်ဒီး တထံၣ်ဝဲဒၣ်မ့ၢ်အီၤလဲၣ်န့ၣ်ဒီး မ့ၢ်ပှၤမၤသံတၢ်ဘၣ်နီၢ်. အမဲာ်ချံန့ၣ် ထံၣ်ဝဲဒၣ်ထဲလီၤကျိၣ်စ့လီၤနီၢ်. ကျိၣ်စ့န့ၣ် ကးဘၢအမဲာ်တၢ်ခဲလၢာ်ခဲဆ့အဃိန့ၣ်ဒီး အဝဲန့ၣ်ဒီး ထံၣ်လီၤထဲလီၤတၢ်သ့ၣ်တဖၣ်န့ၣ်အဃိန့ၣ်နီၢ် ကဲထီၣ်ဝဲဒၣ်တၢ်လီၤဃံၤတၢ်ဘၣ်တံာ်တာ်နီၢ် လၢအပှၤကလုာ်အဂီၢ်န့ၣ်လီၤနီၢ်. အဝဲအံၤအီၤဒုးဒီး တမ့ၢ်တၢ်တခါလၢအလီၤသူၣ်မံသးမုာ် လီၤသူၣ်ခုသးခုဘၣ်နီၢ်. ပါတီ တၢ်ဖံးတၢ်မၤသ့ၣ်တဖၣ်န့ၣ် လီၤသူၣ်ဘၣ်ဒိသးဘၣ်ဒိ လီၤသူၣ်အုးသးအုးဒိၣ်မးလၢပှၤကညီဖိ တၢ်ပၢၢ်ဆၢတၢ်လဲၤကျဲခါဆူမဲာ်ညါ အဝဲအံၤ ဘၣ်ဃးဒီးလၢ ပါတီ အတၢ်ဖံးတၢ်မၤတၢ်ဟူးတၢ်ဂဲၤနီၢ် ဘၣ်မနုၤလဲၣ် အဝဲန့ၣ်ဒီးထီဘိန့ၣ်ဒီး ပမ့ၢ်နၢ်ဟူဘၣ်ကစီၣ်န့ၣ်ဒီး မ့ၢ်ပှၤတဂၤလၢမၤသကိးတၢ်ဒီးပယီၤ ထီဘိန့ၣ်ဒီးဆၢခူသူၣ်ပယီၤ ထီဘိန့ၣ်ဒီးတိစၢၤမၤစၢၤပယီၤ ထီဘိန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပယီၤ လီၤသးဘၣ်ဒိဒိၣ်မး party အတၢ်အိၣ်မူ အဝဲအံၤ ကိးလီၤသးလၢပှၤကညီ ဘၣ်ဆၣ်ဒီးနီၤ အတၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ် မ့ၢ်တၢ်တခါလၢထီဒါဝဲဒၣ်ပှၤကညီဖိခဲလၢာ်လီၤ. အဃိန့ၣ်ဒုဒီး ပဆၢမုၢ်လၢ်လၢ ပပှၤကညီဖိလၢဟီၣ်ခိၣ်ဒီဖျၢၣ် ဒ်သိးအဝဲသ့ၣ်ကထံၣ်သ့ၣ်ညါ ဘၣ်ဃးဒီး party အတၢ်ဖံးတၢ်မၤ နီၢ်ပှၤသ့ၣ်ညါလံနီၤ ဘၣ်ဆၣ်ဒီးမ့မ့ၢ်လၢ ပှၤအိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် ဘၣ်သ့ၣ်န့ၣ်ဒီး အဝဲသ့ၣ်ကတဲဝဲန့ၣ်ဒီး တဲဝဲတဘူၣ်တဲဝဲထီၣ်ဖျဲးဘၣ် ခီဖျိလၢနီၢ်ကစၢ်တဂၤ တၢ်ဘံၣ်တၢ်ဘၢတအိၣ်ဘၣ်အဃိ အဝဲအီၤဒုဒီး တကတီၢ်အံၤနီၤ ဝဲအီၤဒု ပအဲၣ်ဒိးတဲဖျါစ့ၢ်ကီး ပပှၤကလုာ်လၢဟီၣ်ခိၣ်ဒီဖျၢၣ် ဒ်သိးဒီးအဝဲသ့ၣ်ကသ့ၣ်ညါထွဲဘၣ်ဃးဒီးလၢ ဒုၣ်ဒါကုၢ်အပှၤ အဝဲသ့ၣ်အတၢ်ဖံးတၢ်မၤတၢ်ဟူးတၢ်ဂဲၤလၢအပှၤကလုာ်ဖီခိၣ်အတၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်တၢ်တခါလၢမၤဘၣ်ဒိက့ၤအပှၤကလုာ်ခဲလၢာ်လီၤနီၤ. ဘၣ်မနုၤလဲၣ် ဆှၢဝဲဒၣ်အဒုၣ်အဒါ မၤစၢၤဝဲဒၣ်အဒုၣ်အဒါ ဒီးပကွၢ်တကတီၢ်န့ၣ်ဒီး ပယီၤန့ၣ်ဒီး တၢ်ဟူးတၢ်ဂဲၤန့ၣ်ဒီး အဟူးဝဲန့ၢ်ဟူးဝဲတ့ၢ်န့ၣ် ခီဖျိလၢပှၤကညီဖိသ့ၣ်တဖၣ်မၤစၢၤအီၤလီၤ. ဒီးပမ့ၢ်ကွၢ်ကဒါက့ၤလၢသုးက့ဃုတကပၤနီၤ party နီၤ ဟူးဂဲၤမၤစၢၤစၢၤပယီၤအဃိန့ၣ်နီၤ ပယီၤဟူးဝဲန့ၢ်ဟူးဝဲတ့ၢ် မ့တမ့ၢ်လၢ party အတၢ်ဖံးတၢ်မၤတၢ်ဟူးတၢ်ဂဲၤဘၣ်န့ၣ်နီၤ ပယီၤန့ၣ်ဒီး ဟူးဝဲတန့ၢ်တသ့လၢၤဘၣ်. ဘၣ်မနုၤလဲၣ် အကျဲစုတၢခီၣ်တၢလၢကၠီလံနီၤ party န့ၣ်ဒီး ပှၤတအဲၣ်ဒိးမၤဘၣ် ဘၣ်မနုၤအကဲပှၤကညီလီၤ. ဘၣ်ဆၣ်ဒီးနီၤ အဝဲတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ဒ်အံၤဒီးဒ်အၢထီၣ်အဃိန့ၣ်နီၤ တကတီၢ်န့ၣ်ဒီး ယဆၢမုၢ်လၢ်လၢနီၤ သုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး သုတဘၣ်ယွ့လၢၤတဂ့ၤနီၤ. သုမ့ၢ်ထံၣ်နီၤ party ဟးထီၣ်လၢတၢ်ပျီပူၤန့ၣ်နီၤ ယါအခိၣ်သၣ်ဃံဒီး sniper တၢ်အခိၣ်နူာ်ပၢၢ်ဖျိးထီၣ်ဝဲလၢဟီၣ်ခိၣ်ချၢခံနီၤ. အဝဲန့ၣ်မးနီၤ အဝဲမ့ၢ်သံမးဒီးဘၣ်သ့ၣ်န့ၣ်ဒီး တၢ်မုာ်တၢ်ခုၣ်နီၤ လၢပှၤကညီ ဒီး တၢ်တိစၢၤမၤစၢၤလၢပယီၤန့ၣ်ဒီး ကဆံးလီၤစှၤလီၤနီၤ. ဘၣ်မနုၤတကတီၢ်န့ၣ်ဒီး ခီဖျိလၢအဝဲသ့ၣ်ဒိးန့ၢ်ဘၣ်ကျိၣ်စ့အဃိန့ၣ်နီၤ တိစၢၤမၤစၢၤပယီၤလဲၤလိာ်နီၤ. ဖဲလၢပယီၤလိၣ်တၢ်မၤစၢၤန့ၣ်ဒီး ပှၤပဲလီၤကျိၣ်စ့နီၤ party မၤလၢကၠီဆှ့နီၤ ဝဲအီၤဒုဒီး ပဆၢမုၢ်လၢ်လၢနီၤ သုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ သုတဘၣ်ယွ့အီၤလၢၤတဂ့ၤနီၤ. အဝဲအီၤဒု ကဲပှၤကညီတမၤတၢ် ပှၤကညီတၢ်မၤဘၣ်အဃိန့ၣ်နီၤ အဝဲန့ၣ်ဒီး ပကဘၣ်ပာ်လၢပဒုၣ်ဒါစရီပူၤလီၤနီၤ. အဝဲမ့ၢ်ထံၣ်ဟးလၢကျဲမုၢ်ပူၤန့ၣ်နီၤ ခီတရီအခိၣ် ပျၢ်ခိၣ်ဒီး sniper နီၤ တၢ်ခိၣ်နူာ်ပၢၢ်ဒီးနီၤ အဝဲမးဒီး ပပှၤကလုာ်န့ၣ်ဒီး တၢ်ပၢၢ်ဆၢအတၢ်လဲၤကျဲန့ၣ်ဒီးကဖုၣ်လီၤ. မ့တမ့ၢ်ဘၣ်န့ၣ်နီၤ ပမ့ၢ်ပာ်မူဒံးပှၤသ့ၣ်တဖၣ်န့ၣ်ဒီး တၢ်ပၢၢ်ဆၢတၢ်လဲၤကျဲန့ၣ်ဒီးကထုးယၢအသး အဃိန့ၣ်အီၤဒုဒီး ဘၣ်ဃးဒီးလၢ နီၢ်ကပီၤထူစ့ၢ်ကီးနီၤ အဝဲတိစၢၤမၤစၢၤပယီၤလဲၤလိၤလီၤ. အဝဲန့ၣ်ဒီး ပယီၤတၢ်ကွဲမုာ်တဘျီလၢ်လၢ်န့ၣ်ဒီး သူၣ်ဖှံသးညီ သူၣ်ခုသးခု တလီၤဆီဒီးအပၢ်သံကတၢၢ်ထီၣ်ဘၣ်နီၤ သူၣ်ဖှံသးညီဂ့ၤမးနီၤ ပှၤတလဲၤဘၣ်န့ၣ် အဝဲအဲၣ်ဒိးလဲၤဝဲနီၤ အဒုၣ်ဒါဆၢကတီၢ်န့ၣ်ဒီး ပှၤတစဲးဘၣ်န့ၣ် အဝဲစဲးဝဲနီၤ ဘၣ်မနုၤလဲၣ် အဝဲနီၢ်ကစၢ်ဒၣ်တဲစ့ၢ်ကီးဝဲဒၣ်နီၤ တၢ်လၢပဒုၣ်ပဒါန့ၣ် ပဘၣ်အဲၣ်အီၤလီၤနီၤ. အဃိန့ၣ်အီၤဒုဒီးအဲၣ်နီၤ အဝဲအီၤဒုဒီး မုၢ်ဂီၢ်တနံၤနီၤ အဝဲအီၤဒု နတၢ်စံၣ်စိၤတဲစိၤန့ၣ်ဒီး နဖိနလံၤသ့ၣ်တဖၣ်န့ၣ်ဒီး ကဖးဘၣ်ဝဲလၢအအၢသံလိၢ်သံန့ၣ် အဝဲအီၤဒု ပသမၢလီၢ်တအိၣ်ဘၣ်နီၤ ပှၤကညီဖိ တသ့ၣ်ညါလီၤသးလၢအမ့ၢ်ပှၤကညီဘၣ်. ပှၤကညီဖိတၢ်ဖံးတၢ်မၤ အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် မ့ၢ်တၢ်တခါလၢထီဒါကွံာ်ဝဲဒၣ်ပှၤကလုာ် အဃိန့ၣ်အီၤဒုဒီး အဝဲအံၤ party ဒီးနီၢ်ကပီၤထူခံဂၤနီၤ လၢမ့ၢ်ဝဲဒၣ်ပှၤကညီကျါ ပှၤယီၤကဒါဘီ ပှၤကညီကျါ ပှၤလၢတိစၢၤမၤစၢၤပယီၤဒိၣ်အါနီၤ ဒီးစ့ၢ်ကီးနီၤ သုးက့ဃု ဒီး ပှၤလၢယီၤကဒါဘီ ပှၤလၢမၤစၢၤပယီၤအိၣ်က့နီၤ ခီဖျိလၢ အဝဲသ့ၣ်န့ၣ်ဒီး လၢကျဲဒ်လဲၣ်တၢ်ဂ့ၢ်ဒ်လဲၣ် လၢကျိၣ်စ့အဃိဧါ မ့မ့ၢ်လၢတၢ်မနုၤလဲၣ်န့ၣ်နီၤ အဝဲအီၤဒီး ပကသ့ၣ်ညါန့ၣ် ခီဖျိလၢအဝဲသ့ၣ်တဖၣ်န့ၣ်ဒီး မ့ၢ်ပှၤသ့ၣ်တဖၣ်တိစၢၤမၤစၢၤပယီၤနီၤ တနီၤကျါန့ၣ် ခီဖျိလၢမ့ၢ်ဝဲဒၣ် NCA အပျဲၢ်အဃိန့ၣ်နီၤ အဝဲသ့ၣ်စူၢ်နာ်ဝဲဒၣ်ကလုၢ်နီၤ ဒ်သိးဒီးအဝဲသ့ၣ်မုၢ်ကျိၤဝဲၤကွာ်တၢ်လဲၤသရံးသးကဘၣ်ဂီၢ် အဃိန့ၣ်အီၤဒုဒီး မုၢ်လၢ်အီၣ်တဂ့ၤနီၤ အဝဲအီၤဒု ပှၤလၢတိစၢၤမၤစၢၤပယီၤသ့ၣ်တဖၣ်န့ၣ်နီၤ အဝဲန့ၣ်ဒီး အစၢၤသွဲၣ်သ့ၣ်တဖၣ်န့ၣ် ကဘၣ်လီၤတူာ်ဝဲလၢအဆိအချ့လီၤ. မ့ၢ်တလီၤတူာ်ဘၣ်န့ၣ်နီၤ အဝဲအီၤဒု ပတၢ်ပၢၢ်ဆၢန့ၣ်ဒီး တၢ်လဲၤကျဲန့ၣ် ကထုးယံာ်သး ယံာ်ထီၣ်ရုၢ်လီၤမးနီၤ. ခီဖျိလၢပှၤသ့ၣ်တဖၣ်အိၣ်အဃိန့ၣ်နီၤ ပတၢ်ပၢၢ်ဆၢန့ၣ်ဒီး အဝဲ တၢ်တံာ်မုၢ်တံာ်တာ်အသးန့ၣ် အိၣ်အါမး အဃိန့ၣ်အီၤဒု လၢအဆိအချ့ ပကဘၣ်မၤဝံၤက့ၤ ပှၤလၢဖီၣ်လီၤစုဒီးပယီၤသ့ၣ်တဖၣ်န့ၣ်နီၤ တၢ်ကဘၣ်မၤဝံၤက့ၤ အဝဲသ့ၣ်အမုၢ်နံၤမုၢ်သီနီၤ တၢ်ကဘၣ်ဒုးအိၣ်ဘှံးက့ၤ အဝဲသ့ၣ်လၢဟီၣ်ခိၣ်နီၤ ခီဖျိလၢအဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး အါတလၢလံနီၤ အဝဲသ့ၣ်န့ၣ်ဒီး မ့ၢ်ဟူးဂဲၤအါန့ၣ်ဒီး ကကဲထီၣ်ဒီးတၢ်လီၤဃံၤဒိၣ်ရုၢ်လီၤနီၤ. အဃိန့ၣ်အီၤဒု ပအဲၣ်ဒိးတဲပျးသု တနံၤညါန့ၣ်နီၤ တၢ်ဂ့ၢ်မိၢ်ပှၢ် တၢ်ခိၣ်တီန့ၣ်ဒီး ဘၣ်ဃးဒီးလၢ party နီၤ အဝဲဆှၢထီၣ်ဝဲဒၣ်ပယီၤသုးနီၤ, သုးအိၣ်လၢသ့ၣ်ဘီဘိနီၤ, ဆှၢထီၣ်ဝဲဒၣ်လၢဝီၤလ့ၤနီၤ, အဝဲအီၤဒုးဒီး သုးမုၢ်သံၣ်ဘိလၢအိၣ်ခိးသရိာ်ပယီၤခိၣ်သ့ၣ်တဖၣ်န့ၣ်နီၤ, ပျၢ်တပျုာ်တတ့ၢ်နီၤ, အဝဲအီၤဒုးဘၣ်တဖၣ်စတံယၤ ဘၣ်တဖၣ်စတံအပှၤ ဘၣ်ကယဲၢ်ပှၤယီၤကဒါဘီမ့ၢ်အိၣ်လၢအဝဲသ့ၣ်သိးကျါသ့ၣ်တဖၣ်န့ၣ် သံဒၣ်ဝဲခဲလၢာ်နီၤ, အဝဲအီၤဒုး ပအဲၣ်ဒိးတဲပၠးသု ပအဲၣ်ဒိးဒုးနၢ်ဟူသုနီၤ, တၢ်လၢအမၤသးသ့ၣ်တဖၣ်န့ၣ်လီၤနီၤ. ဒီးတၢ်ကစီၣ်တနံၤညါန့ၣ် ပတဲပၠးသုမ့ၢ်ဒၣ်ပှဲၤလီၤနီၤ, သုကနၣ်မ့ၢ်အိၣ်ဒီးတဘၣ်သးပ့ၤနီၣ်သးစၢ်ရ့ၣ်နီၤ, ကနၣ်နီၤဟ့ၣ်ဂံၢ်ဘါနီၤ ဒီးဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤနီၤ, ဒီးကနၣ်မ့ၢ်အိၣ်န့ၣ်နီၤ ကွဲးလီၤသုတၢ်ပဲာ်ထံနီၤဖးဘၣ်ဃးဒီးလၢနီၤ ဖါစတံ အတၢ်ဖံးတၢ်မၤတၢ်ဟူးတၢ်ဂဲၤ လၢအဝဲဆှၢထီၣ် ဆှၢလီၤဒုၣ်ဒါ ဆှၢခူသူၣ်ဒုၣ်ဒါ ဆှၢဖျိဒုၣ်ဒါနီၤ, လၢတၢ်လီၢ်တတီၤဘၣ်တတီၤ အဝဲကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးသ့ၣ်တဖၣ်န့ၣ်လီၤနီၤ. ဒီးပှၤလၢတဒုးဘျးစဲဘူးသးသ့ၣ်တဖၣ်နီၤ သုကနုာ်လီၤဒုးဘျးစဲဘူးသုသးနီၤ, သုကဆီၣ်လီၤ subscribe ဒီးသုကထံၣ်ဝဲဒၣ် notification bell နီၤ, ဒၢလွဲဖိတဖျၢၣ်နီၤ, တဘျီလၢ်ဖဲလၢ ယမ့ၢ်ပာ်လီၤန့ၣ်နီၤ အဝဲဒၢလွဲဖိကလဲၤတုၤလၢသုအိၣ် ကဟ့ၣ်သုတၢ်ပနီၣ် ဒီးကဒိဒၢလွဲဖိကသီၣ် ဒီးသုကသ့ၣ်ညါဝဲဒၣ်လၢ ကီၢ်ဟံၣ်ဖိဃီဖိတၢ်ကစီၣ်ဟဲလီၤဝဲဒၣ်န့ၣ်လံန့ၣ်လီၤနီၤ. ဒီးလီၢ်ခံကတၢၢ်အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤကဲ ပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.